Okay ဂီၤလၢအဂ့ၤနီၤ, တနံၤညါအံၤန့ၣ် ယထံၣ်ဝဲဒၣ် comment တခါအံၤမ့ၢ်နီၤ. Comment တဖျၢၣ်အံၤန့ၣ် အဝဲ ပမ့ၢ်ဘၣ်တဲန့ၣ် အဝဲလဲၤ comment ပှၤညီလၢ very disrespectful မ့ၢ်နီၤ. တၢ်ပာ်ကဲတအိၣ်ဘၣ်, ပှၤကညီလၢတၢ်သးဆးတအိၣ်ဘၣ်. ဒီးအဖျါဝဲဒၣ်ယဲသိးဒီးလၢပှၤကညီလၢ အမိၢ်တလုၢ်ဒိၣ်ထီၣ် အပၢ်တလုၢ်ဒိၣ်ထီၣ်လၢမ့ၢ်ဝါဘၣ်မ့ၢ်နီၤ. ဒီးပှၤတဂၤအံၤန့ၣ် ပှၤ very interesting မ့ၢ်နီၤ. ပှၤအဲၣ်ဒိးထံၣ်ဝဲဒၣ် ပှၤကညီလၢအမံၤဝဲဒၣ်လၢ Tomorrow ကီၢ်သူလ့ၤ Pro Max တဂၤအံၤန့ၣ် အကဲဝဲဒၣ် တဂၤဃီဒီး Tomorrow ကီၢ်သူလ့ၤတဂၤန့ၣ်လီၤ. Tomorrow yesterday တဂၤန့ၣ်လီၤ. ဒီးကီၢ်သူလ့ၤ correction တဂၤန့ၣ်လီၤ. ကဲဝဲဒၣ်ပှၤကညီတဂၤဃီန့ၣ်လီၤ. အီၤန့ၣ် Facebook န့ၣ် အါတက့ၢ်အသီဝဲဒၣ်ကီၢ်သူလ့ၤအမံၤလီၤ. Tomorrow မ့တမ့ၢ် yesterday, yesterday မ့ၢ်န့ၣ် correction ထီဘိလီၤ. ဘၣ်ဒ်န့ၣ် ခဲကဲန့ၣ် အဝဲမၤထီၣ်ဝဲဒၣ် ခီဖျိလၢ Facebook တနီၤနီၤန့ၣ် ခီဖျိလၢဟးဆိၣ်ဟးထုအညီအဃိန့ၣ် ပှၤ block တၢ်, ပှၤ block တၢ်အဃိန့ၣ် မၤထီၣ်ဝဲဒၣ် Facebook လၢအသီတဖျၢၣ်ကဒီး တၢ်တဖျၢၣ်ဃီဒ်န့ၣ် မၤဝဲန့ၣ်တလါခံလါတၢ်မ့ၢ်သးခီဒ်န့ၣ် အဝဲဒၣ် အတယံာ်ဒံးဘၣ်မ့ၢ်နီၤ. ဒီးပှၤတဂၤအံၤန့ၣ် ယဆိကမိၣ်န့ၣ် အဝဲ jealous ဝဲဒၣ်ကၠီတဂၤအံၤမ့ၢ်, ကၠီသရၣ်တဂၤအံၤမ့ၢ်နီၤ. ယဲပှၤဖျီသးတတွဲအံၤန့ၣ် ယကွၢ်ဂ့ၤ, ဒီးယသးခုဒိၣ်မး, ဒီးအဝဲကဲဒၣ်ကၠီပှၢ်လၢအဝဲ ပကတဲလဲၣ် အဝဲဒိးန့ၢ်ဘၣ်တၢ်အဲၣ်တၢ်ကွံ, ဒီးအဝဲလၢပှၤခရံာ်ဖိတဂၤအဖီခိၣ်န့ၣ် ကဲသိးနကဲပှၤခရံာ်ဖိန့ၣ် နကဘၣ်ဆီဟံၣ်ဆီဃီ နကအိၣ်ဒီးဟံၣ်ဖိဃီဖိမ့ၢ်နီၤ. အဃိန့ၣ် ယသးခုဒိၣ်မးလၢကၠီတဂၤအံၤ ကၠီသရၣ်တဂၤအံၤ အဂီၢ်လီၤ. ဒီးကၠီတဂၤအံၤန့ၣ် အတမ့ၢ်စ့ၢ်ကီးပှၤကညီလၢ ယဲကဲသိးအတၢ်စံးတၢ်ကတိၤအဖီခိၣ် ယတသ့ၣ်ညါအီၤဘၣ်. ဒ်သိးဒီးအတၢ်စံးတၢ်ကတိၤအဖီခိၣ်န့ၣ် ကဲထီၣ်ကညီလၢ ထီၣ်ကၠိဖျိ ကဲသရူးသရၣ်တဂၤဂၤလီၤ. အဃိန့ၣ် အဝဲယအဲၣ်ဒိးတဲဒၣ်ကၠီတဂၤအံၤမ့ၢ်နီၤ, ပှၤတဂၤအံၤန့ၣ် အနးန့ၢ်နၤဒံး, အဝဲ နဲနၤန့ၣ် နဃုနမါ နဖျီသးလၢယွၤဒီးပှၤကညီအမဲာ်ညါ နအၢၣ်လီၤလၢနကဟံးဃာ်စုတစိၤသး, အဘျီဒီးနမါသးဘိနာ်က့န့ၣ် အဝဲအဲၣ်နၤ, ဒီးသုဖျီသးခံဂၤအံၤနာ်က့ သုအဲၣ်လိာ်သးအဖီခိၣ် သုဖျီသးလီၤအဃိန့ၣ် ပှၤတဂၤလၢလဲၤ comment နၤန့ၣ်မ့ၢ် comment ဒၣ် ပှၤဖးအဝဲအံၤအထ့ဖုၣ်လီၤ, ဝဲတၢ်တတုၤလီၤဘၣ်. အဝဲ jealous နၤခီလီၤ, အဘၣ်လဲၣ်နဲနကဝဲဘၣ်တၢ် အဝဲတဝဲဘၣ်တၢ်ဘၣ်အဃိန့ၣ်, အီၤဒ်န့ၣ် အမါအိၣ် မါအိၣ်လၢမဲၢ်လးအူတဆီ, ဒီးအမါအိၣ် အိၣ်လၢအမဲရကၤ အဖိခွါန့ၣ် အဖိခွါခံဂၤလၢာ်လီၤအဖိအိၣ်, အဘျီဒီးအဝဲဟးမၤဒီးပိာ်မုၣ်လၢဃၣ်ဃၢၤအိၣ်က့ လၢယိၤကီၢ်ဖိသၣ်မုၣ်မ့ၢ်ဂ့ၤ လၢအမဲရကၤပိာ်မုၣ်မ့ၢ်ဂ့ၤ ဖဲအကျါန့ၣ်ယပာ်ဒံး. အဃိန့ၣ် ပှၤတဂၤအံၤန့ၣ် ဘၣ်မနုၤအဃိသးလၢ အမၤအီၤပိာ်မုၣ်ဒီဒူၣ်ဒီထၢ အဝဲဒၣ်ပှၤတအိၣ်လီၤနီတဂၤဘၣ် ပှၤတဲအီၤနီတဂၤဘၣ်လဲၣ်. မ့ၢ်အထ့ဖုၣ်ဒံးန့ၢ်နၤဒံးဧါ ဒ်ပတသ့ၣ်ညါဘၣ်. နဲနတၢ်အီၤပတထံၣ်ဘၣ်နီတဘျီဘၣ်အဃိန့ၣ် အဃိန့ၣ် ပှၤဒ်အံၤတကလုာ်န့ၣ် အသးကဲၤပှၤညီလီၤမး. ပှၤဝဲဘၣ်တၢ်တဝဲဘၣ်တၢ်ဘၣ်. ပှၤန့ၢ်ပှၤမါဒိၣ်တၢ်ဂ့ၤဃံလၤအဃိန့ၣ် အီၤဒ်ဝဲဃုဝဲတဘၣ်ဘၣ်. တၢ်ဃုဝဲကဘၣ် နကွၢ်ဝဲလၢ ပှၤကညီတဂၤ နမဲာ်သၣ်ကဲယဲၢ် တဲပြဲၢ်အံၤန့ၣ် ပှၤကညီလၢအမဲာ်သၣ်ကဲသိးတဲပြဲၢ်န့ၣ်မး ဖဲနကဟးတဲလီၤပှၤပိာ်မုၣ်အဆၢကတီၢ် နကိးပှၤညီလၢဒ့မုၣ် နကိးပှၤညီလၢနီၢ် နဆဲးပၠးနကလုၢ်ဒီးလၢပှၤသးလီၤပှၤဘၣ်သးအဲၣ်နၤမး. တုၤလၢခံပှၤမ့ၢ်ထံၣ်ဘၣ်နမဲာ်သၣ်တဘျီဘျီဒုဒီး ပှၤကလဲၤအဲၣ်နၤလၢၤဝဲလံ. အတၢ်အိၣ်မူန့ၣ်အိၣ်ယဲန့ၣ် အအံၤပှၤကညီလၢလဲၤ comment ဝဲဒၣ်ကၠီတဂၤန့ၣ်န့ၣ် အကဲဒၣ်တဲပြဲၢ်တဒုအံၤလီၤ. တဲပြဲၢ်တဒုအံၤလၢ တဲပြဲၢ်လၢသုးက့ယဲၢ်မးနီၤ. အဃိသတးန့ၣ် မ့ၢ်အထံၣ်ဒုကဘၣ်လိၣ်တမံၤမံၤယိမး တၢ် အဝဲဒၣ် န့ၢ်မါတဂၤဂၤဒီးပှၤတၢၢ်ကွံာ်, န့ၢ်မါခံဂၤပှၤတၢၢ်ကွံာ်, ဟးမၤပိာ်မုၣ်လၢ လၢခိၣ်တဂၤဂၤဒီး ပှၤတၢၢ်ကွံာ်, ဒီးတကးဒံးဘၣ်ဒီး ပှၤမ့ၢ်ထံၣ်ဘၣ်အမဲာ်သၣ်တဘျီဘျီဒုဒီး အဝဲဒၣ်ပှၤတအဲၣ်အီၤလၢၤဘၣ်. အဝဲဘၣ်ဟးတဲလံၣ်တဲလီလိာ်သး နကွၢ်စၢ်ဝဲလၢအဝဲလဲၤကိးဒၣ် အဝဲဒၣ်မုၣ်ကနီၤပှၢ် phone န့ၣ်မး အဝဲန့ၣ် အဝဲသ့ၣ်ညါလၢမုၣ်ကနီၤပှၢ်န့ၣ် အိၣ်လၢအဖိအဝၤလီၤ. နကွၢ်စၢ်လဲၤကိးဒၣ်နီၢ် Louis Two အ Facebook လၢ အဝဲဒၣ် Australia လၢတၢ်ပာ်လီၤကလုၢ်န့ၣ်မး လဲၤကိးယၤလၢနီၢ် နီၢ် မတၤဒ်လဲၣ် တဲလိာ်သးလၢအိၣ် 29 နံၣ်, အီၤန့ၣ်အိၣ် 29 နံၣ်တကးဘၣ်မးနီၤ. ပဝဲဒၣ်ပှၤမၢ်ဖိ 35 နံၣ်နီၤန့ၣ် ကအိၣ်ဘူးအီၤလၢ 38, 39 လၢ 40 လံ. တၢ်ပှၤမဲာ်သၣ်ဒီးကဲတဲပြဲၢ်လံဒီး ပှၤညီတနီၤလၢ 40 န့ၣ် ကၠီတဂၤအံၤန့ၣ် အနီၢ်ဆံးခီလီၤ. ကၠီတဂၤအံၤ အနီၢ်ဘ့ၣ်နီၣ်ဘ့ၣ်ထီန့ၣ် အဝဲလူၤဝဲကချုးဝဲလဲၣ်, ပဝဲဒၣ်ပှၤမဲာ်သၣ်န့ၣ် လီၤပှၤကညီ အီၤဒီးအမဲာ်သၣ်န့ၣ် အလီၤဝဲဒၣ်တဲပြဲၢ်. အဃိန့ၣ် ယအဲၣ်ဒိးတဲဘၣ်သးနၤမး တီသးနၢ ပှၤထ့ဖုၣ်ဒၣ်ဝဲ, ပှၤမါအဲၣ်ဝဲဒၣ်ကဲ, တၢ်လၢပှၤကညီတဂၤတၢ်အိၣ်မူန့ၣ် အလိၣ်ဘၣ်တၢ်အဲၣ်တၢ်ကွံ, အတလိၣ်ဘၣ်ဝဲဒၣ် ပှၤထ့ဖုၣ် ပှၤထ့ထီ ပှၤထ့ဝဲဒၣ်ဘၣ် နဲနထံၣ်န့ၣ် အဘၣ်မနုၤဒုလီၤ. လၢနမါသၢဂၤလွံၢ်ဂၤယဲၢ်ဂၤပူၤ နဟးမၤပိာ်မုၣ်ဒူဒူန့ၣ် တုၤလၢနမၤဘၣ်ပှၤညီတဘျီဘျီဘၣ် တက့ၤကနၣ်ဃုာ်နၤလၢၤဘၣ်န့ၣ် မ့ၢ်နထံၣ်န့ၣ်အထီဧါ, မ့တမ့ၢ်ဘၣ်အဖုၣ်တလၢဂီဧါ, မ့တမ့ၢ်ဘၣ်ဒီးအလိၣ်ယဲလဲၣ်အိၣ်လၢအနါဂီဧါ, တလိၣ်လၢနထံၣ်လၢၤဘၣ်တၢ်ဂ့ၢ်ဝဲ. လိၣ်အံၤလၢယဲ နမဲာ်သၣ်တဘ့ၣ်အံၤအီၤ, နမဲာ်သၣ်တဘ့ၣ်ယဲ ကဲတဲပြဲၢ်ယၤ, ဘၣ်နမဲာ်တအိၣ်နီတဘ့ၣ်ဘ့ၣ်ဘၣ်ပၠးန့ၣ်ဧါ, နကလဲၤတဲကၠီတဂၤအံၤန့ၣ်မး အခီပညီန့ၣ် နသးကဲၤပှၤညီလီၤ. ပှၤမၤဘၣ်တၢ် နတမၤဘၣ်တၢ်ဘၣ်. ယထံၣ်လၢပှၤကညီတနီၤနီၤန့ၣ် အသးကဲၤလိာ်သးန့ၣ်မး လၢတၢ်ကူၣ်ဘၣ်ကူၣ်သ့, အသးကဲၤပှၤညီန့ၣ် လၢပှၤတၢ်အိၣ်တၢ်ယၢၤ ပှၤဃုစံးဘှီယသ့, အဝဲဃုစံးဘှီယသ့ဘၣ်. ဒီးသးကဲၤပှၤညီလၢပှၤန့ၢ်ပှၤမါန့ၣ် အဝဲဒၣ်ဒိၣ်တၢ်ဂ့ၤ အမါတဂ့ၤဘၣ်ကဲန့ၣ် ပတဲန့ၣ် နဟးသးကဲၤညီလၢပှၤထဲဖုၣ်န့ၣ် အကစၢ်, ယတတဲလၢၤဘၣ်. ပှၤထဲမ့ၢ်ဖုၣ်နာ်က့ ပှၤမါအိၣ်, နဲနၤအီၤဒ်န့ၣ် နမၤပိာ်မုၣ်သၢဂၤလွံၢ်ဂၤဘၣ် တအိၣ်လၢၤနၤနီတဂၤ. တၢ်နမဲာ်တအိၣ်နီတဘ့ၣ်, နကနၢမူအပိာ်မုၣ်မး နဘၣ်ယုၢ်လီၤထးခိၣ်ထံဝံၤမး နဟးလူၤကျးအီၤကဲသိးဒီးလၢ တၢ်နမဲာ်တအိၣ်ဘၣ်န့ၣ် နဟးလူၤကျးအီၤကဲသိးဒီးလၢနကဟးကျးအီၤတၢ် အဃိန့ၣ် ညီလၢ အဲၣ်ဒိးသ့ၣ်ညါဘၣ်သး Facebook တဂၤအံၤ အခီၣ်ကစၢ်န့ၣ်မး အကဲဒၣ် တဲပြဲၢ်ဟဲလၢသုးက့ယဲၢ်တဒုယံလီၤ. တဲပြဲၢ်တဒုယံလီၤ. အံၤ ကွၢ်မ့ၢ်ဘိတစဲးဖိ တဲပြဲၢ်တဒုယံလီၤ. အဃိန့ၣ် အဲၣ်ဒိးတဲနၤမး ကၠီနဒိၣ်တၢ်ဂ့ၤဒံး, အနနီၢ်ဆံးနာ်က့ နကဲပှၤကညီလၢ အသးဂ့ၤမး နမါအဲၣ်နၤလီၤ. တၢ်လၢနဒီမိၢ်ဝၤခံဂၤ နအဲၣ်လိာ်သးန့ၣ် လိၣ်လၢတၢ်အဲၣ်တၢ်ကွံ, တၢ်နၢ်ပၢၢ်လိာ်သးလီၤ. တလိၣ်လၢပှၤထံၣ်ဒိၣ်ထံၣ်ထီထံၣ်ဆံးထံၣ်မတၤဒုဘၣ်. မ့မ့ၢ်ယကဲကဲန့ၣ်န့ၣ် ပှၤဝၤတဒူၣ်အံၤန့ၣ် ပှၤတပီတုၤလၢကတၢၢ်နီတဂၤဘၣ်. အဃိန့ၣ် ယတဲပြဲၢ်တဒုအံၤ အဟးသးကဲၤပှၤညီ ပှၤဝဲဘၣ်တၢ်တဝဲဘၣ်တၢ်ဘၣ်. အဃိန့ၣ် နဲနထံၣ်န့ၣ်တၢ်နါထံၣ်အဃိန့ၣ် နမၤပိာ်မုၣ်တဂၤမး အတက့ၤလၢနအိၣ်လၢၤဘၣ်. တၢ်အမဲာ်သၣ်လီၤတဲပြဲၢ်ဒု အထံၣ်ဒုကလီတၢ်နါ ဝံၤလီၤဒုန့ၣ် လၢမဲတအိၣ်မတၤဒုတအိၣ်ဘၣ်. ဟးလူၤနၢမူဝဲ နၢမူဝဲပိာ်မုၣ်န့ၣ် နၢမူန့ၣ် နၢမူန့ၣ် တလီၤဂာ်ပှၤကညီလၢဟးနၢမူဒၣ်ယိယိဘၣ်. လီၤဂာ်ပှၤဟးကျးဒၣ်ယဲ, နဆိကမိၣ်သးလၢအကအီၣ်နၤဟီ, အကျးနၤဒီး, နၢမူဒီးတၢ်နၢမူဒီး နဘၣ်နၢမူလၢ န interesting အံၤသ့, နၢမူန့ၣ်ဟးကျးဒၣ်ကဲထီဆးန့ၣ်, အိၣ်အၢ, အမဲတအိၣ်နီတဘ့ၣ်. အဃိန့ၣ် အဲၣ်ဒိးတဲဘၣ်သးကၠီတဂၤအံၤမ့ၢ်နီၤ, ပှၤတဂၤအံၤန့ၣ် သုတလိၣ်ခဲဘၣ်, အကစၢ်မးလီၤဂာ်လၢတဲပြဲၢ်ဒံး, ကၠီသရၣ်တဂၤန့ၣ်ဒိၣ်တၢ်ဂ့ၤဒံး, ပှၤန့ၢ်ပှၤမါဒိၣ်တၢ်ဂ့ၤဘျီသးကဲၤပှၤညီ, ဘှီလီၤနတၢ်အိၣ်မူတီသးနၢၤနဟါ.